ဂီၤနံၤဟါနၤလၢယဒီပုၢ်ဒီဝဲၢ်နီၤ, တၢ်တနံၤညါဒုး အဝဲ ပဝဲဒၣ်ဒီမါဒီကီးသ့ၣ်တဖၣ် ပဟဲဟးလိာ်ကွဲလၢထံခံမးနီၤ, အဝဲဟဲဟးသုးဟးကသီမးနီၤ, ပဟဲမံမနုၤလၢထံခံန့ၣ်, မနုၤန့ၣ် ပလဲၤဃုအီၣ်ညၣ်မးနီၤ, အဝဲတၢ်ခံးတၢ်နၤအံၤလီၤဒုး ပဃုအီၣ်ညၣ်အဝဲ ပပျးသုစ့ပျဲၢ်ဘၣ်ဒီး မူခိၣ်စူၤယၤန့ၣ် တၢ်စူၤခါမးနီၤ, ခဲခဲန့ၣ်ဒုး တမံၤတမံၤန့ၣ် အဝဲခဲခဲန့ၣ်န့ၣ် ပကလဲၤ ပကကၢ်ပျးသုညၣ်မးနီၤ, ညၣ်လၢပန့ၢ်မနုၤဂီၤန့ၣ် ပကကၢ်ထီၣ်ပျးသုမးနီၤ, ခဲခဲန့ၣ်ဒုး အဝဲ ပကထံၣ်အဝဲ ပကပျးသုနီတစဲးတမှဲး တစိၢ်ဖိန့ၣ် အဝဲပဖီဒၣ်မ့ၢ်ဝံၤလီၤဒ်န့ၣ် ပကအီၣ်ကိးမ့ၢ်ဒ်သိးမးနီၤ, ခဲခဲန့ၣ်ဒုး အဝဲ ခဲန့ၣ်ဒုး ပကတဲလဲၣ် ပကလဲၤကၢ်ထီၣ်ဆိညၣ်မးနီၤ ဒီပုၢ်ဒီဝဲၢ်နီၤ. ဒီပုၢ်ဒီဝဲၢ်ဝဲန့ၣ် ညၣ်နီၤနီၤ, အဝဲညၣ်ပျၢ်မးနီၤ, ညၣ်ပျၢ်အဝဲတၢ်ထံကျိဖိယဲ အဝဲညၣ်တဒိၣ်လၢၤဘၣ်မးနီၤ, ညၣ်တထီၣ်လၢၤဘၣ်န့ၣ်, အဝဲဒုး ကၢ်ထီၣ်ညၣ်လံနီၤ ဒီပုၢ်ဒီဝဲၢ်အံၤ, ပကပျးသုညၣ်နီတစဲးဖိဝဲ, ညၣ်န့ၣ် တဒိၣ်ဘၣ်တဆံးဘၣ်မးန့ၣ်, ပဃါဖးအဝဲတယီဒီးအံသၣ်မနုၤန့ၣ် ဘၣ်ဘ့ၣ်ဘ့ၣ်ဖးဒိၣ်ညါအံၤ မ့ၢ်မၤအုၣ်အီၣ်န့ၣ် အီၣ်ဝံၣ်မး, ပလၢအဲၣ်ဒိးမၢလီၤညၣ်အုၣ်န့ၣ် အဝဲဆဲးကျိးသ့ ပကမၤအုၣ်အီၣ်န့ၢ်သုမးနီၤ, ကဲန့ၣ်အံၤ တဘျီကၢ်ညၣ်လံလဲၣ်, ဝါ နထံၣ်ညၣ်တဘ့ၣ်ဘ့ၣ်အယၤန့ၣ်, မ့ၢ်ယၤန့ၣ် ညၣ်ပျၢ်ညၣ်ထီညၣ်ဆၣ်ဝါစိၣ်လီၤ ဒီပုၢ်ဒီဝဲၢ်, ဝဲဒုး ဒီပုၢ်ဒီဝဲၢ် ညၣ်ညၣ် ညၣ်ညၣ် ဝဲန့ၣ်ညၣ်, ဘၣ်ကၢ်ညၣ်လံဧါ, ညၣ်လံလၢထံခံန့ၣ် ပတဲညၣ်ဆၢ ဒီပုၢ်ဝဲၢ်လဲၣ် ညၣ်ထံခံန့ၣ်, ညၣ်လံကၢ်ဝဲ န့ၣ်တကၢ်န့ၣ် ဖးန့ၣ်ဒီပုၢ်ဒီဝဲၢ်, ယၤဒ် စဲးဒီး မၤလီၤယၤန့ၣ်, ဝဲဒုး ထံဆးဒီပုၢ်ဒီဝဲၢ်အံၤ ညၣ်ပျၢ်လဲၤလဲၤန့ၣ်ဒီးကၢ် စဲး ပှၤဒီပုၢ်ဒီဝဲၢ်ဝဲဒုးကၢ်လီၤ, ကၢ်ဃ့ဒၣ်သ့ဒၣ်ထံဒၣ်စဲးဝံၤလီၤဒုး ပကၢ်လီၤမး, တတုၤလံဝဲ, န့ၣ်ညၣ်ကၢ်လဲၤလဲၤဒီပုၢ်ဒီဝဲၢ်န့ၣ်, ပှၤဂ့ၤဝဲညၣ်ကၢ်ဒီပုၢ်ဒီဝဲၢ်, ညၣ်ဖိလဲၤလဲၤလီၤမး တမ့ၢ်ညၣ်ဖးဒိၣ်ဘၣ်န့ၣ်, န့ၣ် ကၢ်န့ၣ်, အိ ထံဆးလီၤနီၤ, ညၣ်ပျၢ်ဒီးကၢ်လီၤဝဲ, ညၣ်ပျၢ်ဖိမးနီၤ, အမိၢ်ဒံၣ်ဘၣ်န့ၣ်တထီၣ်ဒီး, ကၢ်လဲၤလီၤ, မနၤဂီၤဒီးပမံဝဲလီၤမး ဒီပုၢ်ဒီဝဲၢ်နီၤ, မံဝဲဃဲဃဲမုာ်မး တၢ်စူၤယၤဃဲဃဲမံမုာ်သ့ မၤမိၢ်တိၢ်နၤဝဲန့ၣ် ဒီပုၢ်ဒီဝဲၢ်, တဒီအုၣ်တိၢ်ဝဲန့ၣ်, ဝဲန့ၣ်ညၣ်ဖိကၢ်ဒီးတဒီအုၣ်တိၢ်ဒီးကသူထံန့ၣ်န့ၣ် ပပပ လိၣ်တဲလၢၤဘၣ်ဝဲန့ၣ် ဒီပုၢ်ဒီဝဲၢ်နီၤ, ဟါ, တၢ်ညၣ်နၤဝဲ, ကသူထံန့ၣ် ပျးသုနီတစဲးဖိလၢပှၤမံန့ၣ်, ဝဲန့ၣ်, လၢအံၤ, အိၣ်, တဒီကသူထံန့ၣ်ဝဲ ဒီပုၢ်ဒီဝဲၢ်, ဟါန့ၣ်ညါအံၤ တဒီဒီးကုတၢ်ညၣ်လီၤဝဲ, ဒီးညၣ်ကၢ်အံၤဒုး, ဝံၣ်ကိးမီ ဒီပုၢ်ဒီဝဲၢ်, ပှၤဒီပုၢ်ဒီဝဲၢ် ပှၤတၢ်နံၤညါန့ၣ် ပဖီတၢ်ဒုးဝံၤထီၣ်ဃၣ်လံမးနီၤ, မုၢ်ဂီၤကီၢ်န့ၣ် ပတချုးနီၢ်သးဘၣ်န့ၣ် အဝဲပတကိးတဂၤန့ၣ် ဃုအီၣ်ညၣ်မးနီၤ, ကဲန့ၣ်အဝဲဟဲက့ၤလံအဃိသတးန့ၣ် ပကပျးသုနီတစဲးဖိ မ့ၢ်တၢ်အိၣ်သးမၤသးယါလဲၣ်မးနီၤ, ကဲန့ၣ် ပျးဝဲဒၣ် ပျးဝဲဒၣ်ပ ဝဲ, ဝဲ, ညၣ်ဖိ, ညၣ်ဖိ ညၣ်ဖိ, ဝါ, လဲၤမုၢ်ဂီၤတ့ၢ်ဒီး, မံမးနီၣ်လိာ်သးဒီး, ဘၣ်ပူၤလဲၣ် ပလီၤပလီၤ, ညၣ်လဲၤလဲၤမး, အိၣ်ဒီဒူၣ်, အဖံဘၣ်, အမၤတၢ်ဒဲးဘျီ, ညၣ်ပျၢ်န့ၣ် တချီၣ်တၢ်ဒိၣ်မူနီၢ်မးနီၤ, ချီၣ်တၢ်ဒိၣ်ဘၣ်ကံၣ်ကၢ်ဒီး, ထိၣ်သ့ၣ်မ့ၢ်လံ ထိၣ်သ့ၣ်မ့ၢ်လံ, ထိၣ်သ့ၣ်မ့ၢ်လံ ဝဲဒီပုၢ်ဒီဝဲၢ်, ဒီပုၢ်ဒီဝဲၢ်လၢဖီမ့ၤယါမ့ၤတဘၣ်ဘၣ်ဒီး ကွၢ်လိဝံၤလီၤ, ဝဲသ့ၣ်ခဲဖီတဘၣ်ဘၣ်, လဲၤဃုညၣ်, ဃုညၣ်မၤပှၤတဘှံးလီၤ, တၢ်ဂုၤတၢ်ဂၤပာ်ဘၣ်, ဟဲဘျုးလဲၤအိးထီၣ်ပျဲက့ၤ, ဒ်ကန့ၢ် 1 ကံလိဘျဲၣ်လီၤ, 1 ကံလဲၣ်ဘျုး, 1 ကံလိဘျဲၣ်ကအိၣ်, ဖးန့ၣ်ဒီး, န့ၣ်တကးဒီးလံ, ညၣ်ပျၢ်န့ၣ်ဘျုးဘ့ၣ်ညါ လၢအိၣ်ဒံးပူၤဒီး, လၢပှၤလိၤန့ၣ်, ထၢဘၣ်ဒံး, ဆံးလၢာ်ကွဲးလၢ ဟးတဂၤယၤန့ၣ် ယၤန့ၣ် တၢ်ဘျုးနီၤ, ကိးလီၤသးမံၤဘၣ်ဒါဘၣ်ဒါဒီး, လၢထံကျိကၢန့ၣ် ဒီပုၢ်ဝဲၢ်ဒီပုၢ်ဝဲၢ်, အဝဲလၢန့ၣ်လ့လၢန့ၣ်မး, ယၤလ့လၢ, လ့အိၣ်တဖျၢၣ်ဝဲန့ၣ်, တၢ်အၢၣ်ယၤန့ၣ်မး, တၢ်မ့ၢ်စူၤ, လ့ဂၤဝဲ, နန့ၣ်အိၣ်, အခံဖျၢၣ်န့ၣ် အတကဲဘူးဘၣ်မး, အအိၣ်လၢန့ၣ်တဖျၢၣ်, လၢတဖျၢၣ်, အတကဲဘူးလီၤ. ပှၤဒီပုၢ်ဝဲၢ်ဝဲဒၣ်ထံၣ်ဝဲဒၣ်, ဝဲဒၣ်, ညၣ်ပျၢ်ညၣ်ဆၣ်ဝါညၣ်ဆၣ်ဂီၤလဲၤလဲၤပကပျးက့ၤနီၤ, တၢ်ထံကျိဒိၣ်ဘၣ်ကဲဝဲညၣ်တဒိၣ်ဘၣ်, ဝဲဝဲဒၣ်ညၣ်, ညၣ်ပျၢ်လဲၤလဲၤန့ၣ်, ညၣ်ပျၢ်ဖးန့ၣ်, မ့ၢ်လၢပယူၤခးအီၣ်ဘၣ်, မ့ၢ်လၢမၤအိၣ်လဲၤဃုအီၣ်ပှၤလီၤနီၤ, ပှၤလံ, ပှၤလံ, ပှၤဃုအီၣ်ပှၤဖိလၢ, ပှၤပှၤ, မ့မ့ၢ်ဘၣ်, လၢစးလၢဒီဒိၣ်ဝဲဝဲ, ညၣ်လဲၤလဲၤဒီပုၢ်ဝဲၢ်နီၤ, ပှၤလၢပၢၢ်ကဲလီၤဝဲ, ဒိၣ်ဒိၣ်ဆံးဆံးမးပၢၢ်ကဲလီၤ, ဒိၣ်က့ၤဆံးက့ၤညါ, ညၣ်ဖီဝဲဒ်ယဲနီၤ, အကဲန့ၣ်ဒီးပကပၢၢ်ဝံၤလီၤဒီး ပကၢ်နီၢ်ကဲဝဲနီၤ ဒီပုၢ်ဝဲၢ်နီၤ, သရၣ်တတၢ်ဝဲဒီး ပှၤဒီပုၢ်ဝဲၢ်သ့ၣ်ညါန့ၣ် ကွၢ်ဂ့ၤဝဲ ညၣ်ကၢ်လီၤလံဝဲ, ညၣ်ကၢ်လဲၤလဲၤနီၤ, ညၣ်ကၢ်ဝဲ ညၣ်ပျၢ် ညၣ်ဆၣ် ညၣ်ပၢၢ်ဘီ, ညၣ်ဘီဒံး ညၣ်ဆၣ်ဝါညၣ်, ဝဲန့ၣ်ညၣ်ပျၢ် ဝဲန့ၣ် ညၣ်ပျၢ်လဲၤလဲၤဒီပုၢ်ဝဲၢ်, နသ့ၣ်န့ၣ်တကးဒံးဘၣ်န့ၣ် ဖီပၠးတကပၢၢ်မးလၢ ပကပၠးသုနီၢ်ကဲဝဲဒၣ်, လဲၤ, အိၣ် ပှၤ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 , တၢ်ဝဲလဲၣ်ဒီပုၢ်ဝဲၢ်, နမူလီၤဖးန့ၣ်ဒီး, အိၣ်, ပှၤဒီပုၢ်ဝဲၢ်ဝဲဝဲန့ၣ်, မံလံနီၤ, အဃိသတးန့ၣ် အဝဲတကၠိၢ်ဖိန့ၣ် ပကၢ်ညၣ်မ့ၢ်ဝံၤလီၤန့ၣ် ပကအီၣ်လီၤမးနီၤ, အီၣ်တကိးတဝဲတဒ်သိး, ခဲခဲန့ၣ်ဒီး ဝဲ, ပကအိၣ်ဒီးပဘၣ်ကၢ်ဝဲညၣ်လီၤမးနီၤ, ဝဲခဲခဲန့ၣ်ဒီး, ထံၣ်လီၤက့ၤသးလၢအီၣ်ခဲကီးမးနီၤ ဒီပုၢ်ဝဲၢ်နီၤ, ရၣ် ပှၤဒီပုၢ်ဝဲၢ် ကၢ်သိးပတဲသုအသိးလီၤမးနီၤ, ခဲန့ၣ်ဒီးပဖီဒၣ်ဝံၤလၢခဲန့ၣ် ပခွဲးလီၤဝံၤ ပကအီၣ်တကိးမးနီၤ, တၢ်အီၣ်တၢ်အီဒီးအိၣ်မနုၤလဲၣ် ဘျီနဝံၢ်ဝၢ်မနုၤလဲၣ် နတဲပၠးနီၢ်ကဲမးနီၤ, ဝံၢ်ဝၢ်ကၠီဒိၣ်, ဝံၢ်ဝၢ်ကၠီဒိၣ်, တခါန့ၣ် အဝဲ, ညၣ်ပၢၢ်ဘီ, ညၣ်ပျၢ်, ညၣ်ပျၢ်, ညၣ်အိၣ်ဒီဒူၣ်ဝဲ, ညၣ်လံၣ်အိၣ်ယဲ ညၣ်ဒီဒူၣ်မး, ညၣ်အကၢ်လဲၣ်လၢ, ဟးကွၢ်ဝဲယၤဘၣ်တၢ်ကၢ်လီၤ, လၢတၢ်ဒိးတၢ်လၣ်မး နတဲကဲဘၣ်, တၢ်လၣ်တၢ်ယၤပီၤကၠူခိၣ်, ယၤန့ၣ်ဂ့ၢ်ထံ, ဂ့ၢ်ထံဒီး, သံသိလီၤနီၤဝဲန့ၣ်, သံသိ fresh fresh, တၢ်န့ၣ်တကိးကးတၢ်ပဟဲဒဲးဝဲ ထံဖိကပၤလီၤ, တၢ်န့ၣ် နီၣ်တၢၢ်ထံ, နီၣ်တၢၢ်ထံ, ယၤဘၣ်တၢ်အီၣ်တၢ်အီလၢဝံၢ်ဆၢဘၣ်ဒံး, တၢ်န့ၣ်အကဲညၣ်လၢာ် ညၣ်လၢာ် ညၣ်လၢာ် အံၣ်ခါဖီ, တခါဟဲယံာ်လၢအဝဲပၢ်လၢ ဖဲန့ၣ်လၢ တကိးကးတၢ်နီၤ, ပကဲရံသၣ်ဝဲကိး, မိၢ်သၣ်လၢ နမူတူၢ်, ခါဝံၣ်သူမး, မ့ၢ်လၢကသူထံအီၤဒီး အိၣ်ဝဲကုၢ်တၢ်ညၣ်ဒီးပဒီၣ်, ဒီးဖံဖုဒီး, ပှၤ, ဒီပုၢ်ဝဲၢ် ခဲကဲန့ၣ်ဒီး လီၤဘဲလၢအဃိသတးန့ၣ်ဒီး အဝဲပကစံးဘျုးဆိယွၤစဲးဖိလီၤဒီး အဝဲပကအီၣ်တကိးဒ်သိးမးနီၤ, ခဲကဲန့ၣ်ဒီး ပဘျုးကစံးဘျုးယွၤစဲးဖိမး စံးဘျုးလၢတဂီၤလီၤမ့ၢ်ဂ့ၤ, တနံၤညါတနံၤန့ၣ် ယွၤယွၤပှၤဖိ တၢ်ထံၣ်ဒီးစံးဘျုးစံးဖှိၣ်ပသး ကဘၣ်န့ၣ်လီၤ. ဒ်နၤရၢလီၤ. တၢ်အီၣ်လၢအဂ့ၤတဲာ်ကတီၤသး ဆၢကတီၢ်ဒီးနၤဂ့ၤကဲအံၤ ဒ်နၤရၢကဲထီၣ်နီၢ်ခိဂ့ၤဘၣ် ဘၣ်လိာ်လၢသုသ့ၣ်ညါ ပမ့ၢ်တၢ်ဟဲခီဖျိနၤ ဆိၣ်ဂ့ၤတၢ်အီၣ်ဆိၣ်ဂ့ၤနီၢ်ခိ လၢခရံာ်မံၤပ့ၤနၤလီၤ ပၢ်လၢမူခိၣ်ဧၢ, အၤမ့ၣ်. ပှၤဒီပုၢ်ဝဲၢ်, အီၣ်တကိးမးနီၤ, အဝဲဒီး, အီၣ်ဝံၣ်ဝံၣ်ဆံးဆၢလီၤဒီပုၢ်ဝဲၢ်, ဖဲလဲၣ်တကၢ်လဲၣ်တဲဒံး, ပှၤလၢ, ပှၤလၢစ့ကဲလီၤ ယဲကမၤလၢကၢ်လီၤ, အီၣ်ဆိမိၢ်တိၢ်စဲးဖိနီၤ, ဝဲန့ၣ်တဒီတိၢ်ဒီပုၢ်ဝဲၢ်, အီၣ်လၢကစၢ်စ့ကဲလီၤ, မၤဖဲလဲၣ်ကၢ်လဲၣ် ညၣ်ပျၢ်, ညၣ်ထီဧါ, ညၣ်, သးယါမီဝဲဒီပုၢ်ဝဲၢ်, လီၤတဲာ်, ညၣ်ထီ, မၤလီၤ ဖုတၢ်ညၣ်ယၤ, သံ, ကၢ်, မၤတၢ်ကၢ်ယၤ, မၤလၢကၢ်, ယၤ, လၢတၢ်ကၢ်ယၤ, တၢ်အိၣ်ကွၢ်ကၢ်ယၤ, တၢ်ကၢ်ယၤ, ညၣ်ထီ, ပှၤဒီပုၢ်ဝဲၢ် အီၣ်တကိးနီၤ, အီၣ်တကိးဒ်သိး, ဝံၣ်မးဒီပုၢ်ဝဲၢ်, တၢ်အီၣ်ဒ်ဒီး, နအီၣ်ဘၣ်ကြၢးဘၣ်ဒီပုၢ်ဝဲၢ်, မ့ၢ်ချ့မ့ၢ်ဒါန့ၣ် အီၣ်တကိးဒ်သိး, လိၣ်သ့ဃၢၤဘၣ်, မ့မ့ၢ်သုအ့ဘၣ်နီၤ, အဝဲန့ၣ် နလဲၣ်, ပှၤကၠိခိၣ်န့ၣ် အီၣ်တဒိၣ်တအီၣ်နီတဘျီမး. အမါ, ပှၤကၠီဒိဘၣ်ရၤမး, အီၣ်ဘၣ်ညါကါတဘ့ၣ်ဘ့ၣ်. ညါပဘၣ်ဝဲ အဝဲ အတၢ်န့ၣ် အဝဲ အတိ တိဘၣ်, ဘၣ်သ့ၣ် ပှၤကွၢ်အီၣ်ဘူၣ်ဘၣ်အံၤ, ဖးဆူၣ်ဖးဆါ, ဖးဆါသ့ၣ်လိၣ်ဘၣ်. တၢ်မၤဘၣ်လၢအဒိးဘီၣ်တဘ့ၣ်ဒီး ဖးဆူၣ်, ဖးဆူၣ်ဝဲ, တထံၣ်လၢဒိ ယကါဘ့ၣ်, မး, ကဒိးဖးန့ၢ်နီၤ, ငါ, ဘၣ်, မၤသးမနီၤ, ညါခါ, ညါခါ ညါခါဝဲ, ဘၣ်လီၤ, မ့ၢ်တလဲၤခါ, ဘျီတၢ်စံးကဲ, ဘျီတၢ်စံးကဲလီၤ, ကွၢ်ဘျီ, ဝံၣ်ကွၢ်နီၤ သးယၤဒုး နအီၣ်ဘၣ်ကြီဘၣ် ဒီပုၢ်ဒီဝဲၢ်ဧၢ, တကိးကးသၣ်န့ၣ်ပူၤ, လူလူညါ ဟဲကၠိကဲလၢ, တညါ, နဖးဝံၤ ဝဲန့ၣ်တဒီးတိၢ်, ဒီးဝဲ, ဒီးအုၣ်ဒီးပနီၣ်ကဲထံၣ်, ဝါ ညါကးဒုးအီၣ်ဘံမီလီၤဝဲ, ဝဲညါပဘၣ်တဲ, ဝံၣ်လီၤ, ဝံၣ်လီၤ, ပဘၣ်ကၢ်လံ, ဘ့ၣ်မး, တၢ်ယီၤ တၢ်လိၣ်ဘၣ်, အီၣ်မ့ၤဖိဝဲယါလီၤနီၤ, ပှၤကၠိဖိ, ယတၢ်အံၤပအီၣ်မ့ၤယဲၢ် ပှၤကၠိလၢကၠီညါသးပလၢ်လီၤ, နနၢ်ပၢၢ်စၢၤအီၣ်မ့ၤပှၢ်ကျါယဲၢ်လီၤ, မ့ၢ်ဘၣ်အီၣ်ဝံၣ်ပှၢ်တၢ်လံ, ဒိးမးတၢ်ဘၣ် ဘ့ၣ်လီၤမး, ကညါမးချံနီၤ, ချံဆမး, နတၢ်တစဲးမး, အနမူလၢတဒီးအုၣ်န့ၣ်, ဒီးအုၣ်တဖးကျၢၤဒီးကးသွံၣ်, မ့ၢ်ကူတၢ်ညၣ်နီၤ, ကူတၢ်ညၣ်ထံဖီနမူ, အဆၢဆၢမး, ကဒီးယၤလီၤစ့ တၢ်ဖိတဘ့ၣ်, ယၤလီၤဖဲတဲ, တၢ်ခဲတိၢ်တိၢ်, ဘၣ်ဘၣ်ဘျၢတၢ်ဖိကဲ, နတြီမ့ၢ်အါဘၣ်, ကတၢ်ညၣ်ဘ့ၣ် တညါအံၤန့ၣ်ဘၣ်, ဆံးဆၢလီၤ, မ့ၢ်အံၤပှဲၤဆံးလီၤ, ဘၣ်န့ၣ်, ပှဲၤဘီတဘ့ၣ်, တၢ်ဒိခဲအံၤ တၢ်ဒိလံဂၤလံ, တၢ်ဒိမ့ၢ်မ့ၢ်နီၤ န့ၣ်န့ၣ်ကၠီဒိအံၤလီၤ, တၢ်ဒိအံၤ, မၤသူတကဲလီၤ, ထံၣ်မ့ၢ်အဘိ, ဝါ ဒီပုၢ်ဒီဝဲၢ် ဧၢ, အါကီးနီၤ, အသွဲဒၣ်လီၤဘှံးအီၣ်ဝံၣ်မး, ကနဲၣ်ဂၤထံကျိယွၤသၣ်, ယွၤပှဲၤန့ၣ်, ယွၤလီၤအံၤဝဲ, ဝဲန့ၣ် တၢ်သိ အဝဲနီၣ်လၢကၠီဝါနီၤ, ကၠီဝါမး, ကၠီဝါ, မ့ၢ်က ၠီဝါလၢ New Zealand မး, ဝဲန့ၣ်ဟးဖၢပူၤကဲယလီၤ, ဝါ ဒီပုၢ်ဒီဝဲၢ်, စဲမးဝဲ ဝဲန့ၣ်ကီးကသၣ်, ကီးကသၣ်, ဘၣ်တ့ၢ်မးမး တၢ်ဒိဂၤ, မ့ၢ်တထံၣ်ဘၣ်ဝဲ ဝဲနီၤဝဲ, နၢ်ဘၣ်, ဘၣ်အီၣ်ကၢ်ကၢ်ဘျီဘျီလီၤ, ဝဲတမ့ၢ်လၢဒိန့ၢ်သယိၣ်စီၤတမ့ၢ်လီၤ, လၢကီၢ်ကီၢ်ယၤပှၢ်မၤတဘၣ်ဘၣ် လၢတၢ်ဘုလုၢ် လၢတၢ်ဘုလါစိၣ် တၢ်ဘုလါမၤနံၣ်ထီၣ်သီ, ငါခါ, မ့ၢ်ယီၤခံဒု မ့ၢ်အဲၣ်ဒိးဃုအီၣ်ညၣ်ဖိဒုအိၣ်, ညၣ်ဒိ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 ၣ်အိၣ်ဘၣ်, အီၣ်တကိး, အီၣ်ကိး, အီၣ်ဝံၣ်န့ၣ်, အဝဲ, အခါဘၣ်ယၤဝံၣ်မးလီၤ, ဝံၣ်တၢ်နး, ကဲခါဝံၣ်သိမ့ၢ်ဧါ, ခါဝံၣ်သိဒ်, ဘၣ်တဘျီန့ၣ် ညၣ်ဖိဒီးပဖီပာ်ဃုာ်ဒီးအ့ၣ်နီၤ, ဖီပယါန့ၣ်ဝံၣ်တကွၢ်ဒီး, ညၣ်အ့ၣ်ခါမး, တမ့ၢ်မ့ၢ်လၢအ့ၣ်ခါမး, ဆံးဆံးဟဲယၤအီၣ်ဝံၤဘျီ, တၢ်နမူနၤအံၤ, ညၣ်ပှၢ်ဝံၤယါအံၤန့ၣ်ထီၣ်လၢ အ့ၣ်ခါထံဆါ မၤသ့ကဲဝဲ, ဒီးဒိဒီးဝဲဝဲ, ဘၣ်ဘျိတိၢ်မူတိၢ်စ့မး, ဖဲန့ၣ်ဘၣ်မ့ၢ်န့ၣ်, ဘျိ, မၤတၢ်ဒီးကၠီဒံး, တၢ်ကၠီဖီဒုးလံ, အဝဲမ့ၢ်နဟံၣ်ယၤဟံၣ်လီၤနီၤ, အဝဲ, ဝံၣ်ကိးထံၣ်နီၤ, ပှၤဒီးဝဲ, အီၣ်ယၤဒုး, ထံခံတအီၣ်ဝဲ, မၤညါပှၤဘၣ်ဘဲၣ်နီၤ. ယဝဲ အိၣ်ခံပတီၢ်ယၤ, ဖီလာ်ပတီၢ်ဝံၣ်ဒိၣ်ဒံး, ဘီဂ့ၤဒံး, ဘ့ၣ်လီၤဆၣ် ပှၤန့ၣ်ညါပဘီကၢ်ဒီးဝဲ, မ့ၢ်လၢထံကျိနံၤညါ ဝံၣ်တပှၢ်လီၤ ဒီပုၢ်ဝဲၢ်ဧၢ, မ့ၢ်ခဲမ့ၢ်တၢ်န့ၣ် အီၣ်ကိးဒ်သိး, တၢ်ဖုအီၣ်ယၤတၢ်ဟဲက့ၤဒီးဘှံးယၤ ဟဲပဘီဝဲ အီၣ်ယၤဘၣ်, ဟဲမၤလၢဒိၣ်လီၤ, အီၣ်နၤလၢဒိၣ်န့ၣ် ကွၢ်ဒီးဝဲဝဲ, ခံဘ့ၣ်တမီ ညါဘီလိၣ်ပၢၢ်အ့ၣ်လီၤ, အီၣ်, ကွၢ် နီၤဖျဲဘၣ်ပှၤ, ဘၣ်ဂီၤလီၤလံမး, ဒီပုၢ်ဒီဝဲၢ်ဧၢ, နီၤသးဘံလၢဟဲရၤလဲၣ်နီၤ, ဘ့ၣ် 50 ယူၤကၠီနၤန့ၣ်, န့ၣ်ဒီပုၢ်, သးဝံသး, န့ၣ်သးဝံသးမလဲၣ်, သးသး, ဖးန့ၣ်, ဖးန့ၣ်, ဖးဆါဂ့ၤသံၣ်ဝဲတဲ, ပသးပှၢ်တဲဒၣ်မး, သးပှၢ်လၢ ပလၢပျၢၤ, ပလၢပျၢၤ ပာ်ဝဲကိးထံ, အဝဲကးတူ မ့မ့ၢ်လဲၣ်, မ့မ့ၢ်, ဟါ, အီ မ့ၢ်ယကလဲၤ, ဘၣ်ဝဲ, ဘၣ်ဝဲ, အဖိကးလၢ, အမ့ၢ်မဲာ်လီၤ, အဝဲ ခဲဒုးဆိကမိၣ်ဒုး ဘၣ်ဂီၤကိးဂၤဒဲးနီၤဖိနီၤ, အဝဲ ဒီပုၢ်ဒီဝဲၢ် စံးဘျုးဘၣ်သုလီၤ, လၢဂ့ၤဘါပှၤ သုကွၢ်တၢ်ဂီၤမူအဃိလီၤ, ခဲဒုးဆိကမိၣ် အီၣ်မ့ၢ်ခဲကဲဒုး ပဝဲကိးဂၤဒဲးဒုးဘၣ်ဂီၤဒံးမး ပကစံးလီၤဖဲလီၤ, အဃိသတးန့ၣ် ဆၢမုၢ်လၢ် သုကအိၣ်ဖှိၣ်ကွၢ်နီၤ တၢ်မုၢ်လၢ်သီဒံးယုၢ်, အဃိသတးန့ၣ် တၢ်ဘျုးယွၤဆိၣ်ဂ့ၤအိၣ်ဆိးဖဲ ပူၤပူၤဒါမၤန့ၢ်အီၤကဲ ကိးဒံနီၢ်ဂၤဒဲး တၢ်ဘျုးကိးဂၤဒဲးလီၤ, bye bye လီၤ.